လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးဝဲဒၣ်ထီတစဲးဖိ, ဘၣ်ဆၣ်နာ်က့ဒီး ယဆိကမိၣ်သးလၢယကအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီး, ဒီးမ့ၢ်ထီတစဲးဖိဝံသးစူၤ ကွၢ်ဘၣ်တုၤအကတၢၢ်တက့ၢ်. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်လၢမဟါတနံၤ ဖဲမုၢ်နၤခီ အတၢ်ကစီၣ်ခိၣ်တီတဲဝဲဒၣ် ဟီၣ်ကဝီၤပူၤ တၢ်ဂၢၢ်တၢ်ကျၢၤတအိၣ်ဘၣ်အဖီခိၣ် တၢ်ဃုထၢကဲထီၣ်တညီဘၣ်အဂ့ၢ် DKBA စံးဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ခီဖျိလၢထီအဃိန့ၣ်ဒီး ယတတဲပိာ်ထွဲအခံအါလၢကဲဆီလၢၤဘၣ်. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ လါယူၤလံ 2 သီ 2025 နံၣ်န့ၣ်လီၤ. ဖဲမဟါတနံၤ တၢ်ကစီၣ်ခိၣ်တီဖီလာ်တဲဝဲဒၣ် KNU ဒူပျၢ်ယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ် တီနီၢ်မုၢ်ထီၣ် စိစ့မ့ၣ် ဟီၣ်ကဝီၤအပူၤ ခီဖျိတၢ်အိၣ်သးတဂၢၢ်တကျၢၤဘၣ်အဖီခိၣ် တၢ်ဃုထၢလၢသုးကီၣ်ကးကမၤဝဲအံၤ ကဲထီၣ်လိၣ်ထီၣ်တညီဝဲဘၣ်အဂ့ၢ်န့ၣ် တၢ်ဘၣ်ဘျုး ဒံၣ်မိၣ်ခြ့ၣ်စံၣ် ကညီသုးမုၢ်ဒိၣ် DKBA ဖီၣ်စုကဝဲၤကရူၢ် လၢအဆဲးလီၤတ့ၢ်ဃာ်တၢ်ပတုာ်တၢ်ခးအံၤ စံးဝဲန့ၣ်လီၤ. အဝဲန့ၣ်ဒီးတၢ်ဃုထၢတဘျီညါအံၤ လၢ DKBA တကပၤဃီန့ၣ်ဒီး တဲဝဲဒၣ်လၢတၢ်တဘၣ်လီၢ်တၢ်တဘၣ်စး တၢ်တမုာ်တၢ်တခုၣ်ဒံးဘၣ် ကအံၤကဲထီၣ်ညီဘၣ်ပြၢ်လံ, မ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤကမၤသးဒ်န့ၣ် ဝံၤဘျီန့ၣ်ဒီးကွဲးဝဲ ဘၣ်ဃးတၢ်မၤ ဝံသးစူၤ ဘၣ်ဃးတၢ်ကမၤတၢ်ဃုထၢဘျီဝဲအံၤ တၢ်ဘၣ်ဘျုး ဒံၣ်မိၣ်ခြ့ၣ်စံၣ် ကညီသုးမုၢ်ဒိၣ် DKBA ကပာ်ဖှိၣ်မၤသကိးတၢ်ဒီးသုးကီၣ်ကးအိၣ်ဝဲအဂ့ၢ်န့ၣ် ဖဲအပူၤကွံာ် လါယူၤ 30 သီ ထံၣ်ဘၣ်လၢသုးကီၣ်ကးစုတီၤဖီလာ် တၢ်ကစီၣ်တဖၣ်ရၤလီၤသးအိၣ်ဝဲန့ၣ်လီၤ. အဝဲန့ၣ်ပယီၤအတၢ်ကစီၣ်ဒုးတဲဝဲဒၣ်လၢတၢ်ဃုထၢတဘျီညါအံၤ DKBA ကမၤသကိးတၢ်ဒီးပယီၤန့ၣ်လီၤ. အဝဲန့ၣ်ပယီၤအတၢ်ကစီၣ်ရၤလီၤဝဲဒၣ်ကန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဘၣ်ဆၣ်တကီခါခဲအံၤ လၢအဝဲသ့ၣ်ဟီၣ်ကဝီၤအပူၤ ခီဖျိဒုးယၤဂ့ၢ်ဝီတၢ်အိၣ်သးအကလုာ်ကလုာ်အဃိ ဘၣ်ဃးသုးကီၣ်ကးကမၤတၢ်ဃုထၢဘျီဝဲအံၤ တမ့ၢ်လၢအကဲထီၣ်ကသ့ဝဲဘၣ်အဂ့ၢ်န့ၣ် DKBA သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိ စီၤစွ့ဝါ စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤန့ၣ်ဒီး မ့မ့ၢ်လၢသုးခိၣ်စွ့ဝါတကပၤခီ အဝဲန့ၣ်အတၢ်ထံၣ်မၤသး တမျိုးစ့ဖိ တဲဝဲဒၣ်လၢ ဒ်သိးဒ်ယတဲမုၢ်ကီၢ်န့ၣ် တဲဝဲဒၣ်လၢဟီၣ်ကဝီၤပူၤ ဒုးယၤဂ့ၢ်ဝီတၢ်အိၣ်သးအကလုာ်ကလုာ်အဃိ ခီပညီန့ၣ်ဒီး တၢ်ကီတၢ်ခဲအိၣ်ဒံးကလုာ်ကလုာ်အဃိ တဲဝဲဒၣ်လၢ ကဲထီၣ်ကသ့ဝဲဘၣ်, တမ့ၢ်လၢကဲထီၣ်ကသ့ဝဲဘၣ်. ကဲပလဲၤကနၣ်ပၠးကွၢ် သုးခိၣ်စွ့ဝါ အဝဲတဲဝဲဒၣ် တဲဝဲ ပှၤလၢ အဝံသးစူၤ ပှၤလဲၤအိၣ်ဖှိၣ်တၢ်ဘျီဝဲအံၤ တၢ်ကစီၣ်ဟူထီၣ်လၢ ကမၤသကိးတၢ်ဒီးသုးကီၣ်ကးလၢတၢ်ဃုထၢအဂီၢ်အိၣ်မ့ၢ်နီၤ, ကမၤတၢ်ဃုထၢအဂီၢ် တၢ်အိၣ်သးပံာ်ပူၤတဘၢဘၢအံၤ ယဆိကမိၣ်ဒုး အကဲထီၣ်တသ့ဘၣ် မ့ၢ်ဝံၤခံထံၣ်တထံၣ်န့ၣ် တၢ်မုာ်တၢ်ခုၣ်ဒုးပလိၣ်ဘၣ်သပှၢ်ကတၢၢ်လီၤ. ဘၣ်ဆၣ် တၢ်မုာ်တၢ်ခုၣ်လၢအမ့ၢ်အတီ မ့တမ့ၢ်ဘၣ်ဒုး ပတလိၣ်ဘၣ်ဘၣ်. ဆၢကတီၢ်ခဲအံၤ နကမၤတၢ်ဃုထၢဒ်လဲၣ် တၢ်လီၤတံၢ်လီၤဆဲးမးတအိၣ်ဒံးဘၣ်အဃိ တၢ်ဃုထၢဒုးလဲၤသးတညီဝဲဘၣ်မ့ၢ်နီၤ အဂ့ၢ်စံးဝဲန့ၣ်လီၤ. တၢ်တခါအံၤ ယဲယထံၣ်ဃုာ်ဒီးသုးခိၣ်စွ့ဝါစ့ၢ်ကီးလီၤ. အတၢ်ကတိၤတခါအံၤ ဒီးတၢ်လီၢ်ကဝီၤဖဲအံၤဒုး နကမၤတၢ်ဃုထၢဒုးတညီဘၣ် တၢ်တခါန့ၣ် ယဆိကမိၣ်သးသုးခိၣ်စွ့ဝါတၢ်အဝဲအိၣ်ဖဲ ဟီၣ်ကဝီၤဖဲအံၤဒုး သ့ၣ်ညါတၢ်အိၣ်သးသ့ၣ်တဖၣ်န့ၣ် ဖျိဖျိဖျါဖျါလီၤတံၢ်လီၤဆဲးလီၤ. ကွဲးကဒီးဝဲ ဘၣ်ဆၣ်ဖဲအပူၤကွံာ် လါယူၤ 25 သီတုၤ 27 သီ သုးကီၣ်ကးမၤဝဲ Peace Forum တၢ်တဲသကိးတၢ်မုာ်တၢ်ခုၣ်တၢ်ရဲၣ်တၢ်ကျဲၤအခါန့ၣ် ကလုာ်ဒူၣ်ခိၣ်နၢ် ပၣ်တံၣ်ခိၣ်နၢ်ခၢၣ်စး လၢအလဲၤထီၣ်တၢ်ဘျီဝဲအံၤတဖၣ်တနီၤန့ၣ် တၢ်ဃုထၢလၢသုးကီၣ်ကးကမၤဝဲဘျီဝဲအံၤန့ၣ် ထံၣ်ဝဲလၢအကြၢးဝဲဘၣ်ဝဲအဂ့ၢ်န့ၣ် ပာ်ဖျါထီၣ်အတၢ်ထံၣ်အိၣ်န့ၣ်လီၤ. တဲဝဲဒၣ်လၢလါဖဲမဟါတဘ့ၣ် 27 5 သီတုၤလၢ 27 သီန့ၣ်ဒီး အဝဲသုးကီၣ်ကးန့ၣ် မၤဝဲဒၣ် Peace Forum အတၢ်အိၣ်ဖှိၣ် အဃိသတးဒီးန့ၣ်ဒီး ကလုာ်ဒူၣ်ဒီးလဲၤက့ၤ party သ့ၣ်တဖၣ်ဒီးလဲၤက့ၤ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အါဒၣ်တၢ်တက့ၢ်လၢထံၣ်ဃုာ်ဝဲဒၣ်လၢအဂ့ၤဝဲအဘၣ်ဝဲလီၤ တဲဝဲ. နမၤဘၣ်အတၢ်နလဲၤထီၣ်ပယီၤတၢ်အိၣ်ဖှိၣ်ဒီး နကလဲၤကဲၤကၢလီၤသးလၢပှၤလၢပှၤကျါတဂၤဒီး ယဆိကမိၣ်သးတၢ်တခါဒီးတညီက့ၤဘၣ်. ဝံၤဘျီန့ၣ် ကွဲးဝဲဒၣ်ဒ်န့ၣ်အသိး ဖဲတၢ်တၢၣ်ပီၣ်တဲသကိးတၢ်ရဲၣ်တၢ်ကျဲၤပူၤအခါန့ၣ်စ့ၢ်ကီး ကလုာ်ဒူၣ်ခိၣ်နၢ်အကျါတနီၤ ပာ်ဖျါထီၣ်အတၢ်ထံၣ် လၢတချုးတၢ်မၤတၢ်ဃုထၢဒံးဘၣ်န့ၣ် တၢ်ကြၢးတၢၣ်ပီၣ်တဲသကိးလဲၤဆိဝဲ တၢ်မုာ်တၢ်ခုၣ်အကျဲအိၣ် ဒီးတကးဒံးဘၣ် တကီၢ်ခါခဲအံၤ ဟီၣ်ကဝီၤတနီၤအပူၤ ခီဖျိတၢ်အိၣ်သးတဂ့ၤဘၣ်အဃိ တၢ်ဃုထၢဘျီဝဲအံၤ တမ့ၢ်လၢ ကလဲၤသးဘၣ်ဂ့ၢ်ဘၣ်ဝီဘၣ်အဂ့ၢ်န့ၣ် DKBA သုးခိၣ် အဝံသးစူၤ သုးဂ့ၢ်ဝီခိၣ် သုးခိၣ်ကျၢၢ်ဖိ စီၤစ့ဝ့ လၢအလဲၤထီၣ်တၢ်ရဲၣ်တၢ်ကျဲၤအံၤတဂၤစ့ၢ်ကီးစံးဝဲဒၣ်န့ၣ်လီၤ. တၢ်တခါအံၤဒၣ်တၢ်ဘၣ်က့ၤ တဲဝဲဒၣ်နီၢ်ကီၢ်န့ၣ်ဒီး နဘၣ်မၤဆိလၢတၢ်မုာ်တၢ်ခုၣ်ခီအံၤ, တၢ်မုာ်တၢ်ခုၣ်မ့ၢ်အိၣ်ထီၣ်မးန့ၣ်ဒီး နစးထီၣ်ကဒီးလၢတၢ်ဃုထၢမးကသ့လီၤ. အံၤခါန့ၣ် တၢ်မုာ်တၢ်ခုၣ်တအိၣ်ဒံးအဘၣ်လီၤ. ဝံၤဘျီန့ၣ် တဲဝဲလၢတၢ်တၢၣ်ပီၣ်တဲသကိးအပူၤန့ၣ် ကလုာ်ဒူၣ်တဖၣ်ဟ့ၣ်ကူၣ်အီၤ လၢတချုးမၤတၢ်ဃုထၢဒံးဘၣ်န့ၣ် ကဘၣ်မၤဆိလၢတၢ်မုာ်တၢ်ခုၣ် တၢ်ဂၢၢ်တၢ်ကျၢၤအဂ့ၢ်အကျိၤမး. တၢ်တခါအံၤ မ့ၢ်ဘၣ်ဂီၢ်မး ကြၢးမၤတၢ်ဃုထၢမးနီၤ. ပှၤဟ့ၣ်ကူၣ်အီၤန့ၣ် အမ့ၢ်ပာ်လီၤသးလၢကမၤတၢ်မုာ်တၢ်ခုၣ်လီၤတံၢ်လီၤဆဲးန့ၣ် တၢ်ဃုထၢအံၤကကဲထီၣ်ဧါသၢ ဘၣ်ဆၣ် လိၣ်လၢအသးကဘၣ်ကဆှဲကဆှီလီၤ. မ့မ့ၢ်လၢပတၢ်ထံၣ်ဒု အကမၤတၢ်ဘျီဝဲအံၤ တၢ်ကီတၢ်ခဲကအိၣ်ဖးရၤညါမး, မ့ၢ်မၤဝံၤတၢ်မၤ, မ့ၢ်မၤဝံၤတၢ်မၤခီ, မ့ၢ်မၤဝံၤတၢ်မံၤခီ ကဝံၤသ့ ဘၣ်ဆၣ်တလဲၤသးလၢဘၣ်ဂ့ၢ်ဘၣ်ဝီဘၣ်ဒုကအိၣ်လီၤ. မၤတၢ်ဃုထၢထဲလၢအပှၤအိၣ်ဝ့ၢ်ပူၤ ဒ်န့ၣ်ဒု တမ့ၢ်လၢအဂ့ၢ်အကျိၤ ကဟဲအိၣ်ဖျါထီၣ်ဘၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲမဟါန့ၣ်လီၤ. ဘၣ်ခဲလၢာ်လီၤ တၢ်တခါအံၤ, ပသုးခိၣ်တဂၤအတၢ်ထံၣ်အံၤန့ၣ် တၢ်လၢပယီၤန့ၣ်ဒု ယဆိကမိၣ်သးလၢ ပှၤတဲဒုပှၤတဲအီၤမး, ပှၤတဲနၤဃီလၢ နမ့ၢ်ကမၤန့ၣ်ဒီး နဘၣ်စးထီၣ်ဆိလၢ တၢ်မုာ်တၢ်ခုၣ်ကကန့ၣ် ကနၣ်ဝဲတကနၣ်ဝဲ ယဆိကမိၣ်သးလၢတကနၣ်တၢ်ဘၣ် တၢ်လၢပယီၤန့ၣ် အတၢ်ထံၣ်န့ၣ်ဒု ကဘၣ်မ့ၢ် number one ခဲလၢာ်လီၤ. ဝံၤဘျီန့ၣ် ကွဲးဝဲလၢတၢ်ဃုထၢအဂီၢ် စးထီၣ်လါ December 3 နွံ 1 နွံ တုၤလၢ 2026 လါယနူၤအါရံၤ လၢ 4 နွံအတီၢ်ပူၤန့ၣ် သုးကီၣ်ကးအိၣ်ကတဲာ်ကတီၤထီၣ်အသး လၢကမၤတၢ်ဃုထၢတၢ်ဟ့ၣ်တၢ်ဖး လၢအဝံၤတစုအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကမၤဝဲဒၣ်လၢ 4 နွံလၢတလါအတီၢ်ပူၤ တုၤအဝံၤတစု တဲဝဲဒၣ်ကကန့ၣ်, မ့မ့ၢ်လၢထံဂုၤကီၢ်ဂၤဒ်သိးလၢ UN အပှၤဘၣ်မူဘၣ်ဒါအိၣ်တဂၤ အတၢ်ပာ်ဖျါဖဲအပူၤကွံာ်န့ၣ်ဒု တဲဝဲဒၣ်လၢပဘၣ်ဆီၣ်သနံးသကိးပယီၤ လၢအတၢ်ဃုထၢတဘျီအံၤန့ၣ် တမ့ၢ်တၢ်ဃုထၢလၢအမ့ၢ်အတီလၢအကဆှီဘၣ်မး တဲဝဲဒၣ်ကကန့ၣ်. ဝံၤဘျီန့ၣ် ကွဲးဝဲဒၣ်ကီၢ်ပယီၤအပူၤ ကီၢ်ဆၣ်အိၣ်ဝဲ 330 ဘ့ၣ် အကျါ ကီၢ်ဆၣ်အဘ့ၣ် 200 ဘျဲၣ်အပူၤန့ၣ် တၢ်ဒုးတၢ်ယၤကဲထီၣ်ဝဲလၢသုးကီၣ်ကးအပှၤ ဒီးတၢ်ပၢၢ်ဆၢသုးကရူၢ်ကရၢအဘၢၣ်စၢၤအိၣ်ဘၣ်ဆၣ် ကမၤဝဲတၢ်ဃုထၢလၢကီၢ်ဆၣ် 267 ဘ့ၣ် ဟီၣ်ကဝီၤပူၤအဂ့ၢ်န့ၣ် တၢ်ဃုထၢခီ မံၡၢ တၢ်ဒ်လဲၣ်, တၢ်ဃုထၢ commission ထုးထီၣ်ပာ်ဖျါဝဲအိၣ်န့ၣ်လီၤ. လၢတၢ်ဘံဘူစၢၤသၢအလီၢ်ဒု 330 ဘ့ၣ်ကီၢ်ဆၣ် အဘ့ၣ် 330 ဘၣ်ဆၣ်နာ်က့ဒီး အဘ့ၣ် 267 ဘ့ၣ်န့ၣ် တဲဝဲဒၣ်လၢတၢ်ဘံဘူတၢ်ဒုးတၢ်ယၤအလီၢ်လီၤ. ကအိၣ်တ့ၢ်က့ၤထဲ ဆံးအါလီၤ 100 ဘျဲၣ်ဧါထဲန့ၣ်လီၤသု. တၢ်တခါန့ၣ်ဒု ကဲထီၣ်ပာ်ထီၣ်လၢၤဘၣ်ပၠးလံတၢ်အံၤ ဘၣ်ဆၣ်နာ်က့ဒီး ပှၤအကစၢ်ဒု ကမၤန့ၢ်ဆူၣ်ကကွံန့ၢ်ဆူၣ်ဝဲဒၣ်တုၤလၢအတၢ်ကဲထီၣ်တဲဝဲ. ဝံၤဘျီန့ၣ် ကွဲးဝဲန့ၣ်ပံၤဒီးဝ့ၢ်ပူၤ အပူၤကွံာ်ဖဲတၢ်မၤ 2025 တၢ်တၢၣ်ပီၣ်တဲသကိးတၢ်မုာ်တၢ်ခုၣ် Peace Forum တၢ်ရဲၣ်တၢ်ကျဲၤပူၤအခါန့ၣ် တၢ်တၢၣ်ပီၣ်တဲသကိးဝဲဘၣ်ဃးတၢ်ဃုထၢအဂ့ၢ်အကျိၤ ပှၤဂ့ၢ်ဝီတၢ်ဆီၣ်ထွဲမၤစၢၤ ဒီးတၢ်ဆၢသုးအဂ့ၢ်အကျိၤသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး လၢသုးကီၣ်ကး အတၢ်တဲသကိးတၢ်မုာ်တၢ်ခုၣ်ဘျီဝဲအံၤအပူၤန့ၣ် တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA သုးခိၣ် သုးဂ့ၢ်ဝီခိၣ်စီၤစ့ဝ့ ဃုာ်ဒီး ဖီၣ်စုကဝဲၤကရူၢ်ကရၢခိၣ်နၢ်လၢအဂၤ လၢအဆဲးလီၤဃာ် NCA တဖၣ် ပၣ်တံၣ်ခိၣ်နၢ်ခၢၣ်စးဃုာ်ဒီးထံဂုၤကီၢ်ဂၤ ဘၣ်ထွဲပှၤဘၣ်မူဘၣ်ဒါတဖၣ် လဲၤထီၣ်ဝဲအိၣ်ဘၣ်ဆၣ် မ့မ့ၢ် KNU အံၤ လဲၤထီၣ်ဝဲတအိၣ်ဘၣ်အသိး တၢ်ဃုထၢလၢသုးကီၣ်ကးကမၤဝဲအံၤ တတူၢ်လိာ်စ့ၢ်ကီးဝဲဘၣ်အဂ့ၢ်န့ၣ် ထုးထီၣ် စံးတ့ၢ်ဃာ်ဝဲအိၣ်န့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ. ဒ်သိးဒီးယတဲတ့ၢ်လံလၢအပူၤကွံာ်တဘျုးဘျီလံ ပထံၣ်ဘၣ်လၢပခိၣ်ပနၢ်လီၤဆီဒၣ်တၢ်လၢအသီတဒူၣ်အံၤမး, မ့မ့ၢ်လၢအပူၤကွံာ်တဒူၣ်န့ၣ်ဒုး ပကတဲတ့ၢ်မးလၢအသုဝဲခီဖျိလၢမၤ NCA ဒီးလဲၤအိၣ်ဖှိၣ်န့ၣ် ဘၣ်ဆၣ်နာ်က့ဒီးတုၤလၢထီၣ်ကဒါက့ၤလၢအသီခဲခါတဒူၣ်ဘျီန့ၣ်ဒုး ပတထံၣ်လၢအသုဝဲ မၤသကိးတၢ်ဒီးပယီၤမနုၤမတၤသ့ၣ်တဖၣ်တအိၣ်လၢၤဘၣ်. အဃိသတးဒီးန့ၣ်ဒီး တၢ်ဃုထၢ တဘျီညါအံၤသနာ်က့ တတူၢ်လိာ်ဝဲဒၣ်ဘၣ်, တမၤတအီၣ်တလဲၤဝဲဒၣ်ဘၣ်န့ၣ်လီၤ. တၢ်တခါန့ၣ်ဒုးပထံၣ်ဒီးပသ့ၣ်ညါဃဲဃဲလံ, ဒီးမ့ၢ်တၢ်တခါလၢကမျၢၢ်ဘၣ်သးဒ်န့ၣ်အသိးစ့ၢ်ကီး အဃိသတးဒီးန့ၣ်ဒီး ယဆိကမိၣ်သးလၢခီဖျိလၢ ကမျၢၢ်တၢ်ဘၣ်သးဒ်အဃိန့ၣ်ဒီး ပခိၣ်ပနၢ် လၢအထီၣ်သီဖဲအပူၤကွံာ်တဖုန့ၣ်ဒီး အသုဝဲသ့ၣ်တဖၣ်မၤဝဲဒၣ်ဒ်သိးဒီးကမျၢၢ်အတၢ်ဘၣ်သးန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ် KNU တၢ်ကရၢကရိအံၤ မ့ၢ်တၢ်ကရၢကရိတဒူၣ်လၢပၢဆှၢဝဲဟီၣ်ကဝီၤအါမးအသိး, မ့ၢ်ကရူၢ်တဒူၣ်လၢအတၢ်ရ့လိာ်သးအိၣ်ဘူးဘူးတံၢ်တံၢ်ဒီး DKBA ထုးဖးသုးခိၣ်နၢ်သ့ၣ်တဖၣ်အသိး, သုးက့ဃု သုးက့နွံဟီၣ်ကဝီၤလၢ DKBA ဟူးဂဲၤအိၣ်ဆီလီၤအသးခဲအံၤတဖၣ် အိၣ်စ့ၢ်ကီးဝဲလၢ KNU သုးက့ဃု သုးက့နွံတၢ်ပၢဟီၣ်ကဝီၤပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးမ့ၢ်လီၤ, လၢဟီၣ်ကဝီၤဖဲသုးက့ဃု သုးက့နွံဒုး ပထံၣ်ဘၣ်လၢ DKBA ဧါ KNU ဧါဒုး အသုဝဲ အတၢ်မၤသကိးအိၣ်လီၤ. လၢတၢ် ယဆိကမိၣ်သး ပတလိၣ်တဲဘၣ် တၢ်မၤသကိးအိၣ်န့ၣ် ပတဲတမီၣ်န့ၣ်ဒုးသုသ့ၣ်ညါလီၤ. အဃိသတးဒီးန့ၣ် ပတဲအါထီၣ်လၢအဂ့ၢ်ကျိၤညီ တသ့ခဲလၢာ်ဘၣ်. တဲကဲန့ၣ်ဒုးသုအီၣ်ဘၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ် ဆူမဲာ်ညါ လၢန့ၣ်အမဲာ်ညါ စးထီၣ်ဖဲအပူၤကွံာ် လါယူၤအခါစ့ၢ်ကီး ကီးတရံးကီၢ်ဆၣ် KNU တီနီၢ်မုၢ်ထီၣ်ဟီၣ်ကဝီၤ လၢ DKBA ထုးဖးသးကရူၢ် အိၣ်ဆီလီၤသး ဟူးဂဲၤဝဲအံၤန့ၣ် တၢ်ဒုးတၢ်ယၤအိၣ်ထီၣ်ဝဲလၢ ပယီၤသုးကလၢၤဒ်အမ့ၢ် ဘျၢၣ်ဒိၣ်, သ့ၣ်ဘီဘိ, ကနဲလ့, မီခံ, ထိကၠိ, ထံကပျၢၤသုးကလၢၤတဖၣ်အံၤ KNLA သုးပာ်ဖှိၣ်ထီၣ်မၤန့ၢ်ဝဲ, ဒီးခဲအံၤအိၣ်တ့ၢ်က့ၤဝဲဂီၤလ့ၤဒီးအူကြ့ၢ်ထၣ်သုးကလၢၤခံဖျၢၣ်အံၤန့ၣ်လီၤ. အဝဲန့ၣ်ဒုး မ့ၢ်လီၤ အိၣ်ဝဲဒၣ်လၢ DKBA အတၢ်ပၢပူၤလီၤ. အဃိသတးဒီးန့ၣ်ဒီး တၢ်လဲၤထီၣ်မၤန့ၢ်ကွံာ်ဝဲဒၣ်ပယီၤသုးကလၢၤသ့ၣ်တဖၣ်တဖျၢၣ်တဖျၢၣ် ဒ်သိးဒီးတၢ်ယၢၤထီၣ်ဝဲဒၣ်အမံၤအသိးန့ၣ်လီၤ. ဝံၤဘျီန့ၣ်လၢအကတၢၢ်န့ၣ် တဲဝဲဒၣ်ဒ်န့ၣ်အသိး တကတီၢ်ဃီ ဖဲတၢ်ထုးထီၣ်သုးကလၢၤသ့ၣ်တဖၣ်အံၤ အဝံသးစူၤ ဖဲတၢ်ထီၣ်သုးကလၢၤသ့ၣ်တဖၣ်အံၤ အခါန့ၣ်စ့ၢ်ကီး သုးကီၣ်ကးတကပၤ သူဝဲကျိဖးဒိၣ်ကဘီယူၤစ့ၢ်ကီး လဲၤတ့ၢ်လီၤဝဲမ့ၣ်ပိၢ်အဘျီတဖၣ်အဘျီ အဃိလီၢ်ကဝီၤကမျၢၢ်တၢ်သံတၢ်ဘၣ်ဒိဘၣ်ထံးကဲထီၣ်ဒံးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဂ့ၢ်လၢအရ့ဒိၣ်ကတၢၢ်န့ၣ်ဒုး ယဆိကမိၣ်သးဘၣ်ဃးဒီးတၢ်ဃုထၢတဘျီညါအံၤ လၢ DKBA တကပၤ အသုဝဲသ့ၣ်တဖၣ် အတၢ်ပာ်ဖျါ အတၢ်ပာ်သးဒီးသုးခိၣ်သုးနၢ်တနီၤ အတၢ်ထံၣ်န့ၣ်လီၤ. အဃိန့ၣ်ဒီး ဒ်သိးဒီးအဝဲဒၣ် DKBA ခိၣ်နၢ်သ့ၣ်တဖၣ်တၢ်ထံၣ်လီၤ လၢတၢ်တညီတဘှါဘၣ်ပၠးလံ ကကန့ၣ်မး အဃိသတးဒီးန့ၣ်ဒီး ယဆိကမိၣ်သးပှၤအါဂၤဒီး ကကန့ၣ်က့လီၤ ကထံၣ်ဃုာ်ဝဲဒၣ်လီၤ. ကမၤဝဲဒၣ်ဒုးကန့ၢ်ဒုးကန့ၢ် အလၢတၢ်လီၢ်ပူၤတဲာ်ပူၤတီၤ ယဆိကမိၣ်မး တမ့ၢ်လၢလီၢ်ကဝီၤခဲလၢာ် ဒုးမၤဝဲဒၣ်တသ့တညီဘၣ်ယဲၢ် မ့မ့ၢ်လၢဝ့ၢ်ပူၤန့ၣ် ဒုးကမၤဝဲဒၣ်ကန့ၢ် ယဆိကမိၣ် မ့မ့ၢ်လၢဒူသဝီပတီၢ်ဒုးတညီဘၣ် တၢ်တခါအံၤနီၤ. တမံၤဂ့ၤတလါဂ့ၤဒီး တၢ်ဆၢကတီၢ်မ့ၢ်တုၤဃီ ယဆိကမိၣ်သးလၢပကဘၣ်ခိးကွၢ်တဘျီကဒီး မ့ၢ်ကကွံတရဲၣ်ကမၤဝဲဒၣ်အပိၢ်စၢ်ကကလဲၣ် တၢ်လၢပယီၤန့ၣ် ဒုးတၢ်အတၢ်ကူၣ်အိၣ်မျိုးမျိုးလီၤ ပှၤဒူၣ်န့ၣ် ကမၤဝဲဒၣ် လၢကျဲအဘိဘိလီၤ ယဆိကမိၣ်သး. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ်လၢကွဲးဃာ်ဝဲဒၣ်ဖဲမဟါ ဟံးန့ၢ်ဒီးဟဲဖးတဲဂုာ်တမူတကိးသ့ၣ်တဖၣ်လၢတၢ်တဝီညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုး.